ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤကတဲဒုးသ့ၣ်ညါသုဘၣ်ဃးလၢ အဝဲဒၣ်ဆံၣ်သူးနီၤ မၤကမၣ်ဝဲဒၣ်နီၤ တဲလၢကီၢ်မှံသ့ၣ်တဖၣ်လၢ ကီၢ်ပယီၤပူၤသ့ၣ်တဖၣ်မ့ၢ်နီၤ, တကးဒံးဘၣ်န့ၣ် အဝဲ မၤကမၣ်ဝဲဒၣ်နီၤ ကီၢ်မှံလၢဟီၣ်ခိၣ်ဒီတဖျၢၣ်အဖီခိၣ်မ့ၢ်နီၤ. နာ်က့အီၤန့ၣ် ပမ့ၢ်ကွၢ်ဒၣ်လၢနီၤ အဝဲဒၣ် JFM မ့ၢ်နီၤ အထုးထီၣ်ပာ်ဖျါဒၣ်တၢ်ကစီၣ်တခါအဖီခိၣ်အီၤဒ်န့ၣ် အဝဲဒၣ်အိၣ်ဝဲတခါနီၤ လၢကဒီၣ်တဲာ်ကွံာ်ဝဲဒၣ်နီၤ ဝဲဒၣ် BGF အခိၣ်အနၢ်နီၤ ဟံၣ်ဖိဃီဖိသ့ၣ်တဖၣ်မုၢ်ကျိၤဝဲၤကွာ်နီၤ တၢ်ဖံးအီၣ်မၤအီၣ် လၢအမၤဝဲသ့ၣ်တဖၣ်မ့ၢ်နီၤ. အဃိန့ၣ်နီၤ လၢအဂၤတခါဒ်န့ၣ် အိၣ်ဒံးတခါဒံး လၢ Europe တကပၤနီၤ အဝဲဒၣ် ဘၣ်ဃးလၢအဝဲအဂ့ၢ်နီၤ ဒီးအခိၣ်အနၢ်လၢမၤသကိးတၢ်လီၤသ့ၣ်တဖၣ်စ့ၢ်ကီးနီၤ ပှၤတီၣ်ထီၣ်ဝဲဒၣ်အဂ့ၢ်လၢ Europe တကပၤဒီးလံမ့ၢ်နီၤ. ကဲသးဒီးတၢ်ကဟံးဝဲသ့ၣ်အဂ့ၢ်အဝီနီၤ ဒ်သိးဒီးတၢ်ကဟံးတၢ်ကဖီၣ်မူဒါနီၤ ကဲသးဒီး အဝဲသ့ၣ်သုတအိၣ်ဒီး သုတမၤတၢ်သ့ၣ်တဖၣ်လၢၤတဂ့ၤအဂီၢ်မ့ၢ်နီၤ. ဒီးတကးဒံးဘၣ်န့ၣ် ဒီးတၢ်ကဘၣ်ဟံးအရ့နီၤ တုၤလီၤတီၤလီၤလၢအဝဲသ့ၣ်တဖၣ်အဖီခိၣ်မ့ၢ်နီၤ. လၢ Europe တကပၤဒ်န့ၣ် စးထီၣ်ဂ့ၤဝံၤလံနီၤ လၢ Europe တကပၤန့ၣ် သနာ်က့အီၤဒ်န့ၣ် တၢ်စံးဆၢဒ်တလီၤတဘၣ်. သနာ်က့အီၤဒ်ဆိကမိၣ်လၢတယံာ်ဘၣ်ဒီး တၢ်ဆၢတဲာ်သ့ၣ်တဖၣ်နီၤ ကတုၤဝဲနီၤ. ဘၣ်မနုၤအဃိလဲၣ်န့ၣ် တၢ်လၢ Europe တကပၤအီၤဒ်န့ၣ် မ့ၢ်ဖံးတၢ်မၤတၢ်မ့ၢ်ဟ့ၣ်တၢ်ဒ်သ့ၣ်တဖၣ်န့ၣ်နီၤ အဝဲသ့ၣ်ဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တၢ်လၢကဘၣ်ပျးဝဲဒၣ်အထောက်အထား လၢတၢ်လၢအဝဲသ့ၣ်မၤဝဲသ့ၣ်တဖၣ်မ့ၢ်နီၤ. အဃိန့ၣ် ဘၣ်မနုၤလဲၣ် တဘျီတခီၣ်န့ၣ် ပအဲၣ်ဒိးဟ့ၣ်ပှၤအရ့သ့ၣ်တဖၣ်လီၤ. သနာ်က့အီၤန့ၣ် ခီဖျိလၢ တၢ်ဂီၤတၢ်ဖီၣ်နီၤ ဘၣ်လၢ တၢ်ဂီၤမူတၢ်ဂီၤဖီၣ်နီၤ သ့ၣ်သ့ၣ်အထောက်အထားတအိၣ်လီၤတံၢ်လီၤဆဲးဘၣ်အဃိန့ၣ် နကတဲအီၤလၢ နတအိၣ်ဒီးတၢ်အုၣ်ကီၤသ့ၣ်တဖၣ်န့ၣ် မ့ၢ်တၢ်လၢ အကမၣ်ဖးဒိၣ်မ့ၢ်နီၤ. အဃိန့ၣ် ကဲသးဒီး တၢ်အုၣ်ကီၤသ့ၣ်တဖၣ်ကအိၣ်ဝဲအဂီၢ်ဒ်န့ၣ် တၢ်ကဘၣ်ဃုသ့ၣ်ညါအီၤလီၤတံၢ်လီၤဆဲးနီၤ. ဒီးတၢ်ကဘၣ်ပာ်ဖျါထီၣ်အီၤ ဘၣ်မနုၤလဲၣ် ဟီၣ်ခိၣ်ဒီတဖျၢၣ် ကီၢ်ယူရိဒီတဘ့ၣ်န့ၣ် ကပာ်ပတုာ်ဝဲဒၣ်နီၤ အတၢ်လဲၤတၢ်က့ၤနီၤ တၢ်မၤသကိးလၢထံဂၤကီၢ်ဂၤသ့ၣ်တဖၣ် ဒ်သိးဒီးအဝဲသ့ၣ်လဲၤဆူထံဂၤကီၢ်ဂၤသုတန့ၢ်တဂ့ၤအဂီၢ်နီၤ. ဒီးပှၤသ့ၣ်တဖၣ်အံၤသုတအိၣ်တဂ့ၤအဂီၢ်နီၤ တၢ်ကဟံးအီၤမူဒါနီၤ တၢ်ကဟံးမူဒါလၢ တၢ်ကဟ့ၣ်အီၤတၢ်ကမၣ်သ့ၣ်တဖၣ်န့ၣ်လီၤမ့ၢ်နီၤ. အဃိန့ၣ်နီၤ ကဲပထံၣ်ဝဲဒၣ်စ့ၢ်ကီးမ့ၢ်နီၤ ကဲပဆံၣ်သူးန့ၣ်နီၤ အဝဲသ့ၣ်မၤ အဟံၣ်ဖိဃီဖိသ့ၣ်တဖၣ်န့ၣ်နီၤ အဝဲသ့ၣ်အိးထီၣ်ဝဲဒၣ် အ company န့ၣ် တဘျုးဖျၢၣ်ညါမ့ၢ်နီၤ ပကတဲ ကအိၣ်ဝဲဒၣ်ဃုဖျၢၣ်နီၤ လၢ အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်နီၤလီၤဝဲသ့ၣ်တဖၣ်မ့ၢ်နီၤ. ပသ့ၣ်ညါကဲသးဒီးအဝဲဒၣ် ကိးဝဲဒၣ် cyber crime မ့ၢ်နီၤ အဝဲဒၣ် လၢတၢ်သ့ၣ်တဖၣ်တၢ်တခါန့ၣ် အနၢ်ဟူဘၣ်တဘျီနီၤ ဘၣ်ဃးလၢတၢ်မၤအီၣ်ကျိၤမၤအီစ့သ့ၣ်တဖၣ်န့ၣ် ဘျီန့ၣ်လၢ အဟံၣ်ဖိဃီဖိနီၤ ဘၣ်ဃးလၢ တၢ်လုၢ်အီၣ်လီအီၣ်ကျိၣ်စ့လၢမ့ၢ်ဝဲဒၣ် Apollo Park သ့ၣ်မ့ၢ်ဂ့ၤနီၤ Yolo Bay Park သ့ၣ်မ့ၢ်ဂ့ၤမ့ၢ်နီၤ. ဒီး တၢ်ဂ့ၢ်လၢအဝဲဒၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲန့ၣ် အိၣ်ဒီဒူၣ်ညါမ့ၢ်နီၤ အိၣ်ဃုခါ ကဲပကထံၣ်ကဲသးဒီး ဖိမုၣ်သ့ၣ်တဖၣ်အိးထီၣ်ဝဲဒၣ် coffee shop မ့ၢ်ဂ့ၤနီၤ လၢအဖးသ့ၣ်တဖၣ်မ့ၢ်ဂ့ၤန့ၣ် မၤဝဲဒၣ် ဒီဒူၣ်ညါဒီးအဖိခွါသ့ၣ်တဖၣ်န့ၣ် ဒီးမၤတၢ်လၢတတီတလိၤဘၣ်သ့ၣ်တဖၣ်အိၣ်ဒီဒူၣ် လၢမၤကမၣ်ဝဲဒၣ် ကီၢ်မ့ၢ်မ့ၢ်ဂ့ၤနီၤ မၤသံမၤဆူၣ်မဲာ်က့ၤဝဲဒၣ် ပှၤ ကလုာ်ဒူၣ်ဖိလၢကီၢ်ပယီၤပူၤလၢကညီဖိအဘူးကတၢၢ်န့ၣ် အဖိခွါသ့ၣ်ခံဂၤန့ၣ် မၤဟံးမူဒါလၢ ဟးဒုးတၢ်မ့ၢ်ဂ့ၤနီၤ ဟးမၤကမၣ်တၢ်သ့ၣ်တဖၣ်န့ၣ် ဒီဒူၣ်ဒီထၢညါမ့ၢ်နီၤ. အဃိန့ၣ် မ့ၢ်ကွၢ်ဒၣ်လၢ ဘိၣ်ဆံၣ်သူးန့ၣ်နီၤ လၢ အမၤဝဲဒၣ်တၢ်လံၣ်တၢ်လီတခါအဖီခိၣ်န့ၣ်နီၤ အဝဲဒၣ် အဝဲယုၢ်လီၤအမံၤလၢ စၢမံၣ်မ့ၢ်နီၤ. တၢ်လၢစၢမံၣ်န့ၣ် လၢအမံၤနီၢ်ကီၢ်န့ၣ် မ့ၢ်ဝဲဒၣ်သုးခိၣ်ဆံၣ်သူးမ့ၢ်နီၤ သုးခိၣ်ဆံၣ်သူးလၢကဲဝဲဒၣ် BGF လၢ မၤသကိးလၢ တရူးလီၤ လၢ လောင်းကစား တကပၤမ့ၢ်ဂ့ၤ လၢ casino သ့ၣ်တဖၣ်မ့ၢ်နီၤ. အဃိန့ၣ်လၢ တၢ်ကွဲးဖျါပူၤအီၤဒ်န့ၣ် အမါစ့ၢ်ကီးပာ်ဝဲ အမါန့ၣ်အမံၤဝဲဒၣ်လၢ နါခ့လၢ်သူမ့ၢ်နီၤ. နါခ့လၢ်သူန့ၣ် အဝဲကဲဝဲဒၣ် စဲးယၤနီၤ လၢ အဝဲဒၣ် company သ့ၣ်တဖၣ်နီၤ ကန့ၢ်ဝဲဒၣ်တၢ်အဘျုးတၢ်ဖှိၣ်သ့ၣ်တဖၣ်နီၤ. ဒီးတကးဒံးဘၣ်လၢအဖိခွါဒိၣ်ကတၢၢ်စ့ၢ်ကီးမ့ၢ်နီၤ ကဲသိး ကိးဝဲဒၣ်လၢ ဗိုလ်မှူး စောထူးအဲၣ်လင်း မ့ၢ် စောထူးအဲၣ်မူ မ့ၢ်နီၤ. အဝဲဒၣ် ဗိုလ်မှူး စောထူးအဲၣ်မူ နီၤ. တုၤလၢမ့ၢ်ကိး ဗိုလ်မှူး န့ၣ် ဆိကမိၣ်လၢ အဝဲတၢ်ဖးထီလံမ့ၢ်နီၤ. ဒီး အဝဲအဂၤတဂၤအီၤဒ်န့ၣ် အဖိမုၣ်လၢခၢၣ်သးအီၤန့ၣ် ကိးဝဲဒၣ်ဝဲလၢ နါနံနဒါအ့ အဖိမုၣ်ဒုးဟးက့ၣ်ထီၣ်က့ၤလီၤလၢကီၢ်ချၢသ့ၣ်တဖၣ်အါမးနီၤ. ဒီးအဖိခွါသဒါတဂၤဒုးကိးလၢ ဗိုလ်မှူး စောချစ်ချစ် မ့ၢ်နီၤ. ဒီးပထံၣ်အီၤစ့ၢ်ကီးလၢအဖိခွါနီၤ လၢအဆံးတဂၤဒုး ဂဲၤလိာ်ဝဲဒၣ်လၢတၢ်ထူဖျၢၣ်ထူသ့ၣ်တဖၣ်နီၤ. ကဲဒီးသူၣ်ဘီၣ်သးစၢ်သ့ၣ်တဖၣ်ကစၢၢ်စၢၤဝဲဒၣ်လၢတၢ်ထူဖျၢၣ်ထူနီၤ. ကဲဒီးအသးကစၢၢ်စၢၤလၢ တၢ်ဂ့ၢ်လိာ်ကွဲသ့ၣ်တဖၣ်နီၤ ဘျီဒီး လၢဒ်သိးဒီးအဝဲတၢ်ကွဲးနုာ်လၢနုာ်ဝဲဒၣ်ကန့ၢ်အညီအဂီၢ်မ့ၢ်နီၤ. အဃိလၢသူၣ်ဘီၣ်သးစၢ်ဒုး အစဲးဝဲဒၣ်တၢ်ထူဖျၢၣ်ထူသ့ၣ်တဖၣ်နီၤ ဒီဒူၣ်ဒီထၢညါ. အဃိန့ၣ်နီၤ လၢတၢ်ဂဲၤ အဝဲသ့ၣ်ဒ်လဲၣ်တကလုာ်လၢအဝဲသ့ၣ်တနၢ်ပၢၢ်ဘၣ် သနာ်က့န့ၣ် တၢ်အိၣ်ထူဘီလိဒီးလဲၤထူဘီလိစ့ၢ်ကီးန့ၣ် အိၣ်စ့ၢ်ကီးနီၤ. အဃိန့ၣ်နီၤ လၢတၢ်ဂ့ၢ်တခါအဖီခိၣ်အီၤဒုးန့ၣ် အဝဲဒၣ် ယတဲဒ်န့ၣ်ဒုး သုကနၢ်ပၢၢ်နီၤ ပှၤအါ ဂၤစ့ၢ်ကီးဒီး အကသ့ၣ်ညါဝဲနီၤ လၢတၢ်ဂ့ၢ်တခါအဖီခိၣ်နီၤ ရၤလီၤသးဒီဒူၣ်န့ၣ်မ့ၢ်နီၤ. သုးခိၣ်ဆံၣ်သူအဂ့ၢ်ဒီး ပမ့ၢ်တဲဒုနီၤ အလံအီၣ်လီဝဲဒၣ် KNU တကးဘၣ်နီၤ, အလံအီၣ်လီပယီၤနီၤ ဟူလီၤတကးဒံးဘၣ်, လံအီၣ်လီဝဲတန့ၢ်လၢၤဘၣ်အစိဒီး ခီဖျိလၢပယီၤသုးသ့ၣ်တဖၣ် အဝဲဒၣ်တၢ်တဲပျံၤတဲဖုးနီၤ တၢ်ဆီၣ်ဘံၣ်ဆီၣ်ဘၢအဃိန့ၣ် အဝဲက့ၤလီၤ အဝဲဒၣ်မၤသကိးကဒါတၢ်လၢပယီၤအသီတဘျီဒီးနီၤ အဝဲဒၣ် ဒ်သိးပတဲလဲၣ် နုာ်လီၤထီၣ်နုာ်လီၤထီၣ်ကဲလီၤမ့ၢ်နီၤ, တၢ်ပူၤတပူၤလၢနုာ်လီၤထီၣ်ဝဲဒၣ် ညီလီၤဝဲအဂီၢ်လံအဃိန့ၣ် လၢအဂီၢ်တစှၤလီၤမ့ၢ်နီၤ ပှၤလၢမံၤဟးဂီၤတ့ၢ်လံဒီး ပှၤလၢအလီၤဘူၣ်ဘၣ် ပကတဲလၢပှၤလၢလီၤဘူၣ်အထီၣ်မူၤခဲအံၤခဲဘျီဒီး အတပျံၤထီၣ်လၢၤဘၣ်ကဲန့ၣ်မ့ၢ်နီၤ. အဃိန့ၣ် တၢ်ဂ့ၢ်တခါအံၤဒုန့ၣ် ပတဲဒုးသ့ၣ်ညါသုတံၢ်န့ၣ် ဒီးတၢ်ဂ့ၢ်တခါအံၤဒု ယမ့ၢ်တဲယဲန့ၣ်အီၤဒု အတလၢတပှဲၤဘၣ်နီၤ ကဲသးဒီးပှၤအါဂၤကနၢ်ပၢၢ်ဝဲစ့ဝဲအဂီၢ်နီၤ ဝဲဒၣ်ယကမၢပှၤဖးန့ၢ်သုဘၣ်ဃးလၢ Justice for Myanmar မ့ၢ်နီၤ အတၢ်ဃ့ထီၣ်လၢထံဂၤကီၢ်ဂၤလၢကဒီၣ်တဲာ်ကွံာ်တၢ် BGF ခိၣ်နၢ် အဟံၣ်အဃီတဖၣ်အမုၢ်ကျိၤဝဲၤကွာ် တၢ်ဖံးအီၣ်မၤအီၣ်သ့ၣ်တဖၣ်မ့ၢ်နီၤ. အဃိန့ၣ်နီၤ ခဲအံၤအီၤဒုဒီး ယဟံးတၢ်ကစီၣ်ယဟံးလၢ KIC တၢ်ကွဲးသ့ၣ်တဖၣ် ဒီးသုကဒိကနၣ်ထံထံ ဘၣ်ဃးလၢ BGF နီၤ လၢဆံၣ်သူတီခိၣ်ရိၣ်မဲဝဲဒၣ် BGF သ့ၣ်တဖၣ်မ့ၢ်နီၤ အတၢ်မၤကမၣ်ဝဲဒၣ်နီၤ ထံဂၤကီၢ်ဂၤတၢ်သိၣ်တၢ်သီဒ်လဲၣ်နီၤ ဝံၤလီၤဒီးမၤကမၣ်ကွီၢ်မ့ၢ်လၢ ကီၢ်ပယီၤပူၤသ့ၣ်တဖၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ်လီၤနီၤ. ဟဲဒီးခိးဒိကနၣ်မးနီၤ အဝဲဒၣ်ပှၤကဖးပၠးသုဘၣ်ဃးလၢ တၢ်ကစီၣ်လၢတနံၤညါန့ၣ်လီၤ. တနံၤအံၤန့ၣ် ယအဲၣ်ဒိးဖျါဖျါထီၣ်ဝဲဒၣ် ဒီးတၢ်ကစီၣ်အံၤန့ၣ် ဘၣ်တၢ်ကွဲးအီၤလၢ KIC Justice for Myanmar ဃ့ထီၣ်ဝဲဒၣ်လၢထံဂုၤကီၢ်ဂၤလၢ ကဒီၣ်တဲာ်ကွံာ် BGF ခိၣ်နၢ်ဒီးအဟံၣ်ဖိဃီဖိတဖၣ် အမုၢ်ကျိၤဝဲၤကွာ်အတၢ်ဖံးတၢ်မၤ. လါမ့ၤ 23 သီ 2024 နံၣ် ပှၤလၢအလုၢ်သ့ၣ်ခါပတာ် မၤကမၣ်ကွီၢ်မ့ၢ် သဲစးဒီးထံဂုၤကီၢ်ဂၤ အတၢ်ဟံးထီၣ်ဖီၣ်ထီၣ်အရ့တုၤလီၤတီၤလီၤတအိၣ်ဒံးဝဲဘၣ်အကျါ ကညီကလုာ်ဒူၣ် ဖီၣ်စုကဝဲၤလၢအမ့ၢ်ဝဲဒၣ်သုးခိၣ်ကီၢ်ဆၢ BGF တဖုအံၤ ပာ်ဃုာ်ဝဲအဃိ လၢတၢ်ကဘှါရှဲဝဲ ကီၢ်ပယီၤအတၢ်ဃံးတၢ်စ့ၤအဂီၢ် Justice for Myanmar JFM ဃ့ထီၣ်ဝဲဒၣ်ထံဂုၤကီၢ်ဂၤလၢ ကဒီၣ်တဲာ်ကွံာ်ဝဲ BGF ခိၣ်နၢ်ဒီး အဟံၣ်ဖိဃီဖိတဖၣ် အမုၢ်ကျိၤဝဲၤကွာ်အတၢ်ဖံးတၢ်မၤအကျိၤအကျဲအဂ့ၢ်န့ၣ် JFM ထုးထီၣ်ပာ်ဖျါဝဲလၢ အ social media အပူၤဖဲမဟါလါမ့ၤ 22 သီအနံၤန့ၣ်လီၤ. လၢအလံာ်ထုးထီၣ်ပာ်ဖျါအပူၤပာ်ဖျါဝဲဒၣ်လၢ သုးခိၣ်ကီၢ်ဆၢ BGF လၢအပူၤကွံာ် ဆီတလဲစ့ၢ်ကီးအသးတစိၢ်တလီၤဆူကညီဒီကလုာ် အသုးမုၢ်ဒိၣ် KNA အံၤ မ့ၢ်ဝဲဒၣ်ပှၤလၢအဟူးဂဲၤလၢသုးကီၣ်ကးအဂီၢ် လၢဒုးယၤဂ့ၢ်ဝီတကပၤအိၣ်ဝဲဒီး မ့ၢ်ပှၤတဖုလၢအမၤဒိၣ်ထီၣ်ထီထီၣ်ဝဲဒၣ် သုးကီၣ်ကးအဟံၣ်ဖိဃီဖိလၢအတၢ်ခီတဲာ် ထံကီၢ်မုၢ်ကျိၤဝဲၤကွာ်အတၢ်ဖံးတၢ်မၤတကပၤန့ၣ်လီၤ. ဒီးဒ် Justice for Myanmar JFM ဃုထံၣ်သ့ၣ်ညါဝဲဒၣ်အသိးန့ၣ် BGF အသုးခိၣ်ဒိၣ်စိဆံၣ်သူအံၤ သူဝဲအမံၤလၢ စၢ်မၠဲၣ် အိၣ်ဝဲဒၣ်လၢ အနီၢ်ကစၢ်ဒီးအဟံၣ်ဖိဃီဖိတဖၣ် နီၤဖးလိာ်အသး ပၢဝဲသုးခိၣ်ကီၢ်ဆၢ BGF အမုၢ်ကျိၤဝဲၤကွာ်အတၢ်ဖံးတၢ်မၤလၢတဖိးသဲစးဃုခါ အိၣ်ဝဲဒီးအတၢ်ဘၣ်ထွဲအိၣ်စ့ၢ်ကီးဝဲဒီး cyber အတၢ်မၤလံၣ်အီၣ်လီအီၣ်ဝဲဒၣ်ကျိၣ်စ့လၢအမ့ၢ်ဝဲဒၣ် Apollo Park ဒီး Yulong Bay Park ခံခါအံၤစ့ၢ်ကီးအဃိ မ်ထံဂုၤကီၢ်ဂၤကဒီၣ်တဲာ်ကွံာ်ဝဲ ပှၤလၢအရ့ဒိၣ်လၢ တၢ်မၤမုၢ်ကျိၤဝဲၤကွာ်လၢအတဖိးသဲစးသ့ၣ်တဖၣ်အံၤအဂ့ၢ်န့ၣ် JFM ဃ့ထီၣ်ဝဲဒၣ်လၢအလံာ်ထုးထီၣ်ပာ်ဖျါအပူၤန့ၣ်လီၤ. လၢန့ၣ်အမဲာ်ညါ cyber အတၢ်လံၣ်အီၣ်လီအီၣ် တၢ်မၤမုၢ်ကျိၤဝဲၤကွာ်လၢတဖိးသဲစးကရၢခံခါလၢာ်အံၤအပူၤန့ၣ် စၢ်မၠဲၣ်လၢအမ့ၢ်ဝဲဒၣ်သုးခိၣ်ကီၢ်ဆၢ BGF စီၤဆံၣ်သူး အဖိခွါသုးခိၣ်ဒိၣ်ဖိ စီၤထူအဲၣ်မူအံၤ မ့ၢ်ဝဲပှၤနဲၣ်တၢ်လၢ ရှဲယၤအကျါတဂၤစ့ၢ်ကီးအဂ့ၢ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တကးဒံးဘၣ်ဒ် JFM အတၢ်ဃုထံၣ်သ့ၣ်ညါတ့ၢ်ဝဲဒၣ်အသိးန့ၣ် သုးခိၣ်ကီၢ်ဆၢ BGF အခိၣ်အံၤ မၤဝဲမုၢ်ကျိၤဝဲၤကွာ် အၢသီလၢအတဖိးသဲစးလၢ အဘၣ်ထွဲဘၣ်ဃးလိာ်အသးဒီး မလ့ၡါ, ကီၢ်ကၠီၣ်တဲၣ်, Singapore, Cambodia, တရူးဃုာ်ဒီး Hong Kong အထံကီၢ် company ပှၤမၤတၢ်ဖိတဖၣ်အံၤအိၣ်စ့ၢ်ကီးဝဲအဂ့ၢ်န့ၣ် ပာ်ဖျါဝဲဒၣ်လၢအလံာ်ထုးထီၣ်ပာ်ဖျါအပူၤန့ၣ်လီၤ. ဒ်သိးသုးခိၣ်ကီၢ်ဆၢ BGF လၢအမၤဝဲဒၣ် မုၢ်ကျိၤဝဲၤကွာ်အၢသီဒ်အမ့ၢ်ဝဲဒၣ် cyber အတၢ်မၤလီၢ်အကရၢၢ်ဖးလဲၢ် casino အတၢ်လိာ်ကွဲလၢတဖိးသဲစးဒီး တၢ်လံၣ်အီၣ်လီအီၣ်စ့လၢအအိၣ်လၢ online အပူၤလၢအတဖိးသဲစးသ့ၣ်တဖၣ်အံၤန့ၣ် ခီဖျိထံဂုၤကီၢ်ဂၤအတၢ်ဟံးထီၣ်ဖီၣ်ထီၣ် တုၤလီၤတီၤလီၤတအိၣ်ဒံးဘၣ်အဃိ အဝဲသ့ၣ်တဖၣ်ဆဲးမၤဒံးဝဲအဖၢမုၢ်အဂ့ၢ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တကတီၢ်ဃီ သုးခိၣ်ကီၢ်ဆၢ BGF အတၢ်မၤလၢတဖိးသဲစးအံၤ အတၢ်ဘၣ်ထွဲဒီးထံကီၢ်အဂုၤအဂၤသ့ၣ်တဖၣ်အဃိ JFM ဃ့ထီၣ်လီၤဆီဝဲဒၣ်လၢ မလ့ၡါ, ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢ ကကွၢ်ထံသမံသမိးဝဲအထံဖိကီၢ်ဖိဒီး ပှၤလၢအအိၣ်ဝဲဆိးဝဲဒၣ်လၢအထံလီၢ်ကီၢ်ပူၤတဖၣ်လၢ အတၢ်ခီတဲာ်ကီၢ်ပယီၤကီၢ်ဆၢ လၢအတဖိးသဲစး မၤကမၣ်ကွီၢ်မ့ၢ်ဒီး တၢ်မၤကမၣ်ပှၤကညီဂ့ၢ်ဝီတကပၤအသိး ကၠီၣ်တဲၣ်ပဒိၣ်တဖၣ် ကဘၣ်ပတုာ်ကွံာ်ဝဲအသိၣ်မှံၤ မုၢ်ကျိၤဝဲၤကွာ် ပှၤမၤသကိးတၢ်ဖိလၢအအိၣ်လၢဟီၣ်ကဝီၤတဖၣ်စ့ၢ်ကီးအဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိး ကၠီၣ်တဲၣ်ဒီးမလ့ၡါထံကီၢ်ခံဘ့ၣ်အံၤန့ၣ် ဖ ဖဲအဝဲသ့ၣ်ကဟ့ၣ်တၢ်ပျဲလၢ အခီပနံၣ်ဒီး ထံဖိကီၢ်ဖိတဖၣ် ကမၤဟးဂီၤ ကီၢ်ပယီၤထံဖိကီၢ်ဖိကမျၢၢ်တဖၣ်အလီၢ်န့ၣ် လိၣ်ဘၣ်ဝဲဒၣ်လၢတၢ်ကမၤတၢ်ဆီတလဲလၢတၢ်ဃဲၤလီၤဘှါလီၤစၢၤ ကီၢ်ပယီၤအတၢ်ဃံတၢ်စ့ၤ အဂ့ၢ်ပာ်ဖျါဝဲဒၣ်လၢအလံာ်ဘိးဘၣ်ရၤလီၤအပူၤန့ၣ်လီၤ.